မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ February ထီၣ် 23 သီ, ဒီးပကမၤလိသကိးဝံဒၤနံးယ့လးအဆၢဒိၣ် 7 အဆၢဖိ 1 ပလၢ 28 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နမ့ၢ်ပကစၢ်ပယွၤပစီၤပၤလီၤ. ပအိၣ်လၢဟီၣ်ခိၣ်ဘီမုၢ် ပဘၣ်တၢ်ပၢပှၤဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး တၢ်ပၢအထီကတၢၢ်န့ၣ်မ့ၢ်ဒၣ်ယွၤပၢဘၣ်ပှၤလီၤ. လၢတၢ်အံၤပစံးဘျုးက့ၤနၤလၢနပၢပှၤဆှၢပှၤ နအိၣ်ဒီးပှၤ နဆိၣ်ဂ့ၤပှၤ, နတလဲၤသဒၣ်ပှၤဘၣ်, နခုကယာ်ဘံၣ်ကယာ်ဘၢပှၤလၢမုၢ်နၤလၢမုၢ်ဆါ, နဆိၣ်ဂ့ၤပှၤလၢတၢ်အီၣ်တၢ်အီနီၢ်ခိ, နဆိၣ်ဂ့ၤပှၤလၢသူၣ်လၢသးတၢ်ဘျုးလီၤ. အကတီၢ်ဒီးနၣ်ရံၣ်စ့ၢ်ကီးန့ၣ် ပကမၤလိကစၢ်ယွၤအကလုၢ်ကထါ, ပကန့ၢ်ဂံၢ်န့ၢ်ဘါလၢသူၣ်လၢသးဒီး ပကအိၣ်မူအါထီၣ်လၢယွၤအလၤကပီၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ဒၤနံးယ့လးအဆၢဒိၣ် 7 ပတုၤလၢအဆၢဒိၣ် 12 န့ၣ်မ့ၢ်ဝဲဒၣ် စီၤဒၤနံးယ့လးအတၢ်ထံၣ်တၢ်လၢညါခီ ဘၣ်ထွဲဒီးဘီမုၢ်တဖၣ်လၢကအိၣ်ထီၣ်ဝဲတဘ့ၣ်ဘၣ်တဘ့ၣ်, ဒီးဘီမုၢ်လၢခံကတၢၢ်အံၤန့ၣ်မ့ၢ်ဝဲဒၣ် မ့ၣ်ၡံယၤအဘီအမုၢ် လၢအကပၢတၢ်လီၤထူလီၤယိာ်န့ၣ်လီၤ. လံာ်ဒၤနံးယ့လးအဆၢဒိၣ် 7 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဆၣ်ဖိကီၢ်ဖိလွံၢ်ဒုပၢ ဟီၣ်ခိၣ်အံၤ ဘၣ်ဝဲတၢ်အၢ, ခီပညီန့ၣ် ဘီမုၢ်သ့ၣ်တဖၣ်အိၣ်ထီၣ်ဝဲတဘီမုၢ်တဘီမုၢ်တဘီမုၢ်, ဒီးအဝဲန့ၣ်န့ၣ် ဟီၣ်ခိၣ်န့ၣ် ဘၣ်တၢ်အၢလီၤ. ဟီၣ်ခိၣ်တမုာ်ဘၣ်လီၤ. ခဲလၢာ်ဘီမုၢ်လၢာ်ကွံာ်ဝဲ, ယွၤပှၤစီဆှံလီၤစိၤပၢလီၤ. ပှၤကညီဘီမုၢ်သ့ၣ်တဖၣ်မ့ၢ်လၢာ်ကွံာ်ခဲလၢာ်ခဲဆ့န့ၣ်ဒီး အဝဲန့ၣ် ယွၤအပှၤစီဆှံတဖၣ် ကပၢက့ၤတၢ်လီၤစိၤလီၤထီန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 3 ဒီးအဆၢဖိ 27 လီၤ. အဆၢဖိ 3 န့ၣ်စံးဝဲဒၣ်, ဒီးဆၣ်ဖိကီၢ်ဖိဖးဒိၣ်လွံၢ်ဒု ဟဲထီၣ်လၢပီၣ်လဲၣ်ပူၤ, လီၤဆီလိာ်သးတဒုဒီးတဒုလီၤ. အဆၢဖိ 27 ဝဲန့ၣ်စံးဝဲဒၣ်, ဒီးတၢ်ကဟ့ၣ်လီၤဘီဧိၤမုၢ်ဧိၤ, ဒီးပၢတၢ်အလီၢ်, ဒီးဘီဧိၤမုၢ်ဧိၤအစိကမီၤလၢမူခိၣ်ဒီဘ့ၣ်ညါအဖီလာ် လၢတၢ်ထီကတၢၢ်တဂၤအပှၤစီဆှံတဖၣ်အပှၤဂီၢ်မုၢ်လီၤ. အဘီအမုၢ်န့ၣ် မ့ၢ်အဘီအမုၢ်အထူအယိာ်, ဒီးကယဲၢ်ဘီမုၢ်ဖိခဲလၢာ်ကမၤအတၢ်ဒီးစူၢ်အီၤလီၤ. မ့မ့ၢ်ဖဲအံၤန့ၣ်မ့ၢ်တၢ်အကတၢၢ်လီၤ. အဃိသတးန့ၣ်ဒီး ယွၤအဘီအမုၢ်ကပၢက့ၤတၢ်, ဒီးယွၤအပှၤစီဆှံ ဒီးယွၤအပှၤဂီၢ်မုၢ်သ့ၣ်တဖၣ် တၢ်ကဟ့ၣ်လီၤလၢဘီမုၢ် ဒီးတၢ်စိတၢ်ကမီၤအံၤန့ၣ်လီၤ. ပမ့ၢ်မၤလိလံာ်ဒၤနံးယ့လးအဆၢဒိၣ် 7 ဒီး အဝဲပကနီၤဖးလီၤအီၤလွံၢ်တီၤန့ၣ်လီၤ. တၢတတီၤန့ၣ်မ့ၢ်ဝဲဒၣ် ဆၣ်ဖိကီၢ်ဖိဖးဒိၣ်လွံၢ်ဒု လၢအမ့ၢ်ဝဲဟီၣ်ခိၣ်အဘီမုၢ်လွံၢ်ဘ့ၣ် လၢတၢ်ပာ်ဖျါထီၣ်အီၤ ကဟဲထီၣ်ဝဲဒၣ်အံၤန့ၣ်လီၤ. အဆၢဖိ 1 ဒီးဆူမဲာ်ညါန့ၣ်န့ၣ် အဆၢဖိ 1 ပတုၤလၢ အဆၢဖိ 1 ပတုၤလၢအဆၢဖိ 8 အံၤန့ၣ်လီၤ. အဝဲန့ၣ်ပာ်ဖျါဒီးဘၤဘူလိၣ်စီၤပၤ ဘ့လၡါစၢ်အခီၣ်ထံး, တနံၤန့ၣ် စီၤဒၤနံးယ့လး အိၣ်ဒီးတၢ်မံမီၢ်, ဒီးအမဲာ်ထံၣ်တၢ်လၢညါခီလၢအလီၢ်မံပူၤလီၤ. တုၤနုၤတစု ကွဲးလီၤတၢ်မံမီၢ်, ဒီးစံးဘၣ်တဲဘၣ်တၢ်ကတိၤအခိၣ်ကျၢၢ်လီၤ. အခီပညီန့ၣ်န့ၣ် အဝဲမံမီၢ်တၢ်ထံၣ်တၢ်လၢညါခီ, ဒီးတၢ်အဂ့ၢ်မိၢ်ပှၢ် အ principle တၢ်အဂ့ၢ်မိၢ်ပှၢ် လၢဟီၣ်ခိၣ်ဒီဘ့ၣ်ညါတၢ်ကမၤအသး စီၤလိၣ်စီၤပၤဘီမုၢ်သ့ၣ်တဖၣ်အဂ့ၢ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ထံၣ်ဖးဒိၣ်လၢနံၣ်အိၣ်လါအိၣ်လၢကဟဲသ့ၣ်တဖၣ်အဂီၢ်အံၤန့ၣ်လီၤ. စီၤဒၤနံးယ့လးကတိၤတၢ်ဒီးစံးဝဲဒၣ်, ယကွၢ်ထံတၢ်, ဒီးယထံၣ်တၢ်လၢညါခီ လၢမုၢ်နၤအဖၢမုၢ်ဒီးကွၢ်ကွၢ်, မူခိၣ်အကလံၤလွံၢ်ခီဘၢၣ်ဖျိတၢ်လၢပီၣ်လဲၣ်ဖးဒိၣ်အဖီခိၣ်လီၤ. ဒီးဆၣ်ဖိကီၢ်ဖိဖးဒိၣ်လွံၢ်ဒု ဟဲထီၣ်လၢပီၣ်လဲၣ်ပူၤ လီၤဆီလိာ်သးတဒုဒီးတဒုလီၤ. တၢ်လၢကလံၤ အဝဲန့ၣ်မ့ၢ်ဝဲဒၣ် တၢ်စိတၢ်ကမီၤလီၤ. ဒီးပီၣ်လဲၣ် အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲတၢ်တံာ်မုၢ်တံာ်တာ်လီၤ. လၢဟီၣ်ခိၣ်အတၢ်စိတၢ်ကမီၤဒီးလၢဟီၣ်ခိၣ်အတၢ်ကီတၢ်ခဲအတၢ်တံာ်မုၢ်တံာ်တာ်အပီၣ်လဲၣ်ညါပူၤန့ၣ်န့ၣ် ဆၣ်ဖိကီၢ်ဖိလွံၢ်ဒုန့ၣ် ကဟဲအိၣ်ထီၣ်ဝဲလီၤ. အဝဲန့ၣ်န့ၣ် အခီၣ်ထံးတၢတဒုအံၤန့ၣ် မ့ၢ်ဝဲဒၣ်ခ့ယုၢ်လီၤ. အိၣ်ဒီးလံာ်ကြီကြာ်အဒံးလီၤ. အခီပညီန့ၣ်န့ၣ် ခ့ယုၢ်န့ၣ်မ့ၢ်ဒၣ်ဆၣ်ဖိကီၢ်ဖိလၢအဒူလီၤ. အိၣ်ဒီးလံာ်ကြီကြာ်အဒံး ဆၢထၢၣ်ဝဲ အိၣ်ဒီးပှၤကညီအသးလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် ဘၤဘူလိၣ်အဘီအမုၢ်လီၤ. အဝဲပၢဘၣ်ဝဲ ဘၤဘူလိၣ်အဘီအမုၢ် လၢအပၢတၢ်လၢ Euphrates ဒီး Tigris ဒီးဆူမုၢ်နုာ်တခီန့ၣ် ပတုၤလၢ Mediterranean အဝဲန့ၣ်န့ၣ် အိၣ်ဒီးအတၢ်ပၢတၢ်ပြး အိၣ်ဒီးအစိကမီၤ, အဝဲန့ၣ်န့ၣ် ခ့ယုၢ်တဒု အတၢ်ပၢတၢ်ပြးန့ၣ်လီၤ. ခံဒုတဒုအံၤန့ၣ်မ့ၢ်တၢ်သူလီၤ. အဝဲစံးဝဲဒၣ်လၢ ခံဒုတဒု မၤသးဒ်တၢ်သူအသိး ဆၢထၢၣ်တခီဒ့, ဒီးအိၣ်ဝဲဒီးအဂုာ်ဃုသၢဘိလၢအထးခိၣ်လၢအမဲာ်အဘၢၣ်စၢၤ, ဒီးစံးဘၣ်အီၤ, ဂဲၤဆၢထၢၣ်ဒီးအီၣ်တၢ်ညၣ်အါတက့ၢ်. အခီပညီန့ၣ် အဝဲဒၣ် ကအိၣ်ဒီးအစိကမီၤ လၢကအီၣ်လၢာ်ကွံာ်ဝဲဒၣ်ပှၤဂီၢ်မုၢ်လီၤ. အဃိသတးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် မၤဒဲပၤရၤအဘီအမုၢ်လီၤ. အဝဲကပၢတၢ်လၢ ပၢဘၣ်ဝဲမုၢ်ထီၣ် လၢမုၢ်ထီၣ်တခီ, ဒီးပတုၤလၢ ကလၤသူကီၢ်အကလံၤစိး, မုၢ်နုာ်တခီန့ၣ် ပတုၤလၢအဲၤကူပတူး, ဒီးလၢမုၢ်နုာ်လၢကလံၤစိးတခီန့ၣ်လၢ မၤက့ၤဒနံ, အဝဲန့ၣ် ပတုၤဆူတၢ်န့ၣ်လီၤ. အဝဲပတုၤဝဲဒၣ်ဆူ Europe လီၤ. အိၣ်လၢ Asia ဒီးခီကီးဆူမၤက့ၤဒနံန့ၣ် အဝဲပတုၤဆူ Europe တခီလီၤ. အဝဲန့ၣ်ကပၢတၢ်လၢ ချါခးနး 539 ဒီး 330 အဘၢၣ်စၢၤ, အဂံၢ်ဃုသၢဘိန့ၣ်မ့ၢ်ဝဲဒၣ်ဘၤဘူလိၣ်, အဲၤကူပတူး, ဒီးမ့ၢ်ဝဲဒၣ် Lydia, အဝဲကပၢဘၣ်စ့ၢ်ကီး အဲၤကူပတူး Egypt, Egypt န့ၣ် အဝဲကပၢဘၣ်ဝဲလီၤ. ဒီးဆၣ်ဖိကီၢ်ဖိသၢဒုတဒုအံၤန့ၣ်န့ၣ် လၢအလီၢ်ခံကွၢ်တၢ်ဒီး အဂၤတဒုမၤသးဒ်ခ့စံာ်ပူၤအသိး, ဒီးအိၣ်ဝဲဒီးထိၣ်အဒံးအဆ့လွံၢ်ဘ့ၣ်လၢအချၢ, ဒီးအိၣ်ဝဲဒီးအခိၣ်လွံၢ်ဖျၢၣ်, ဒီးတၢ်ဟ့ၣ်အီၤလၢအဘီအမုၢ်လီၤ. အဝဲဆၣ်ဖိကီၢ်ဖိသၢဒုတဒုန့ၣ် လီၤဘၣ်ဒီးခ့စံာ်ပူၤအဒံးလွံၢ်ဘ့ၣ်အခိၣ်လွံၢ်ဖျၢၣ်, အခီပညီလဲၤတၢ် အိၣ်ဒီးအလၤကပီၤ, အိၣ်ဒီးအလၤကပီၤအစိကမီၤ, အိၣ်ဒီးအတၢ်ကူၣ်လဲၤတၢ်ချ့လီၤ. အခီပညီအဒံးအံၤန့ၣ်အိၣ်လွံၢ်ဘ့ၣ်အသိးန့ၣ်ဒီး အဝဲန့ၣ်န့ၣ် လဲၤတၢ်ချ့, ပၢတၢ်ပြးတၢ်ချ့, မၤန့ၢ်တၢ်ချ့, ဒုးန့ၢ်တၢ်ချ့, အဝဲအံၤန့ၣ်မ့ၢ်ဝဲဒၣ်ဟ့လ့ၣ်အဘီအမုၢ်, ဒီးဖဲန့ၣ်ခံဂၤဆၢထၢၣ်န့ၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ် Alexander the Great ပၢတၢ် ဒီးအဝဲမၤနၢၤတၢ်အါမးန့ၣ်လီၤ. Alexander the Great န့ၣ် အဝဲသံဝဲဒၣ်ဖဲအသးအိၣ် 33 နံၣ်, ဒီးအဝဲဒုးဝဲဒၣ်တၢ်နၢၤဒီး ကွၢ်လီၤလၢ India တဘျီဃီဒီးဆူကလံၤထံးတခီန့ၣ် အိၣ်ဒၣ်ပီၣ်လဲၣ်လီၤ. အိၣ်ဒၣ်ပီၣ်လဲၣ်ဒီးအမဲာ်ထံယွၤ, ဘၣ်မနုၤအဃိလဲၣ် ဟီၣ်ခိၣ်လၢကဒုးဝဲန့ၣ်န့ၣ် တအိၣ်လၢၤဘၣ်, အိၣ်ဒၣ်ပီၣ်လဲၣ်လီၤ. ဟီၣ်ခိၣ်မ့ၢ်အိၣ်န့ၣ် ကလဲၤဒုးဝဲဒံး, ပှၤန့ၣ်န့ၣ် ဒုးတၢ်ဆူၣ် ဒုးတၢ်ဖျဲး, ဒီးအိၣ်ဒီးအဂံၢ်ဘါ အိၣ်ဒီးအစိကမီၤ, အဝဲန့ၣ်ဘီမုၢ် ဟ့လ့ၣ်အဘီမုၢ်လီၤ. လွံၢ်ဒုတဒုအံၤန့ၣ် မ့ၢ်ဆၣ်ဖိကီၢ်ဖိလၢအလီၤပျံၤလီၤဖုးဒိၣ်မး, အက့ၢ်အဂီၤဒုဒီးတပာ်ဖျါဧၢ, ဆၣ်ဖိကီၢ်ဖိလၢအလီၤပျံၤ terror, fears, ဒီးအဂံၢ်ဆူၣ်ဘါဆူၣ်ဝဲဒိၣ်ဒိၣ်ကလဲာ်လီၤ. အဝဲန့ၣ်မ့ၢ်ဝဲဒၣ် ရိမ့ၤအဘီအမုၢ်လီၤ. အဝဲအိၣ်ဒီးအနၢၤ ဆံဆဲၣ်ဘိ, အဝဲပၢဘၣ်တၢ်လၢ Europe အထံကီၢ်, အဝဲန့ၣ်ဆူအဲၤကူပတူးဒီးဆူ Africa, အနၢၤတဘိဝဲန့ၣ်န့ၣ် အဝဲမ့ၢ်ဝဲဒၣ်ပှၤလၢအထီဒါကစၢ်ခရံာ်လီၤ, Antichrist, ဒီးအဝဲန့ၣ်န့ၣ် ပတုၤလၢဒၣ်လံာ်စီဆှံအသီတကတြူၢ်အပူၤလီၤ. တမ့ၢ်ထဲလၢလံာ်စီဆှံအလီၢ်လံၤတကတြူၢ်အတၢ်ပၢတၢ်ပြးအဘီအမုၢ်ဘၣ်. အဝဲရိမ့ၤအဘီအမုၢ်န့ၣ်န့ၣ် ပတုၤဝဲဒၣ်ဆူလံာ်စီဆှံအသီတကတြူၢ်အဘီအမုၢ်အံၤန့ၣ်လီၤ. အဃိသတးန့ၣ်ဒီး ဆၣ်ဖိကီၢ်ဖိလွံၢ်ဒုန့ၣ်န့ၣ် မ့ၢ်ဝဲဒၣ်ဘီမုၢ်ဖးဒိၣ်လွံၢ်ဘ့ၣ် လၢအကအိၣ်ထီၣ် ဒီးအကပၢတၢ် ဒီးအကမၤဟးဂူာ်ဟးဂီၤတၢ်အံၤန့ၣ်လီၤ. တၢ်နီၤဖးခံမံၤတမံၤအံၤန့ၣ်န့ၣ် လၢပျၢၤလၢကစၢၢ်အစီၤပၤ, အခီပညီန့ၣ် လၢပျၢၤလၢကစၢၢ်အစီၤပၤန့ၣ်န့ၣ် အဝဲဒၣ်န့ၣ်န့ၣ် အခီပညီန့ၣ်န့ၣ် ကနုာ်လီၤဒီးကမၤဟးဂီၤကွံာ်ဘီမုၢ်သ့ၣ်တဖၣ်အံၤလီၤ. လံာ်စီဆှံအံၤန့ၣ်န့ၣ် ဖဲအဆၢဖိ 9 အဆၢဖိ 9 ပတုၤလၢအဆၢဖိ 14 န့ၣ်န့ၣ်, ဒီးယကွၢ်ဒ်တၢ်တုၤတၢ်ပာ်လီၤလီၤပစိာ်တဖၣ်, ဒီးတၢ်အိၣ်လၢပျၢၤလၢကစၢၢ်လံၤလံၤတဂၤန့ၣ်, ဆ့ၣ်နီၤဝဲ, ဒီးအကူအသိးန့ၣ် ဝးဝဲဒ်မူခိၣ်အသိး, ဒီးအခိၣ်သူမၤသးဒ်သိဆူၣ်အသိး ကဆှဲကဆှီအသိးန့ၣ်လီၤ. အလီၢ်ပစိာ်မ့ၢ်မ့ၢ်လၢ်, ဒီးအလ့ၣ်ကဟၣ်အပၢ်မ့ၢ်မ့ၢ်လၢ်အီၣ်တၢ်န့ၣ်လီၤ. အဝဲန့ၣ်လဲၤတၢ်လၢ မ့ၣ်အူအကျိၤဟဲထီၣ်, အခီပညီန့ၣ်န့ၣ် အခီပညီန့ၣ်န့ၣ် ဆၣ်ဖိကီၢ်ဖိလွံၢ်ဒုဟဲထီၣ်န့ၣ် ကလံၤလဲၤတၢ်, ဒီးဟဲထီၣ်လၢပီၣ်လဲၣ်ပူၤ, အဝဲန့ၣ်န့ၣ် ကစၢ်ယွၤအစိကမီၤလဲၤတၢ်န့ၣ် အဝဲန့ၣ်န့ၣ် အလ့ၣ်ကဟၣ်န့ၣ်မ့ၢ်ဝဲဒၣ်မ့ၢ်လၢ်, ဒီးအဝဲဒၣ် အလ့ၣ်ကဟၣ်န့ၣ် အပၢ်န့ၣ်မ့ၢ်မ့ၢ်လၢ်အီၣ်တၢ်န့ၣ်လီၤ. မ့ၣ်အူအကျိၤဟဲထီၣ်ဝဲလၢစီၤပၤအမဲာ်ညါ, အဝဲဒၣ်လဲၤတၢ်လၢတၢ်စီတၢ်ဆှံအပူၤလီၤ. ဒီးပှၤ 1000 ဘျီ 1000 မၤအတၢ်, ပှၤ 10000 ဘျီ 10000 ဆၢထၢၣ်လၢအမဲာ်ညါလီၤ. တၢ်စံၣ်ညီၣ်ကွီၢ်ဘၣ်တၢ်ပာ်လီၤဝဲ, ဒီးလံာ်ဧိၤအိးထီၣ်အသးလီၤ. အခီပညီန့ၣ်န့ၣ် အဝဲကဟဲဝဲ, ဒီးအဝဲကပၢတၢ်ဒ်တၢ်မ့ၢ်တၢ်တီလၢအိၣ်ကွဲးနီၣ်လၢ ဘီမုၢ်သ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. တၢ်လၢဆၣ်ဖိကီၢ်ဖိလၢအအိၣ်လီၤတဲာ်တဖၣ်န့ၣ် တၢ်ဟံးထီၣ်ကွံာ်အစိကမီၤဘၣ်ဆၣ်ဒီး တၢ်ဒုးမူဒံးအီၤလီၤ. အခီပညီန့ၣ် ဘီမုၢ်စဲန့ၣ် မၤနၢၤလီၤအသး, ဘၣ်ဆၣ်က့ ဘီမုၢ်လၢအအိၣ်တ့ၢ်န့ၣ်အိၣ်ဒံး, ဘၣ်ဆၣ်က့န့ၣ်ဒီး အိၣ်ဒၣ်အိၣ်ဒၣ်ဒ်န့ၣ်လီၤ, အစိကမီၤတအိၣ်လၢၤဘၣ်န့ၣ်လီၤ. အဃိသတးန့ၣ် တၢ်အိၣ်လၢကစၢၢ် အခီပညီအဆၢဖိ 13 အကတၢၢ်ဖိန့ၣ်စ့ၢ်ကီးစံးဝဲဒၣ်, ဒီးသုးဘူးအသးဆူတၢ်အိၣ်လၢကစၢၢ်ကစၢၢ်လၢပျၢၤလံၤလံၤတဂၤအအိၣ်, ဒီးတၢ်ဆၢထီၣ်ဘူးဒီးအမဲာ်ညါလီၤ. အဃိသတးန့ၣ်ဒီး ဟီၣ်ခိၣ်ဘီမုၢ်သ့ၣ်တဖၣ်န့ၣ် ပၢတၢ်န့ၣ်တဂၢၢ်တကျၢၤဘၣ်. တၢ်ဘီမုၢ်လၢအဂၢၢ်အကျၢၤန့ၣ်န့ၣ် မ့ၢ်ဒၣ်တၢ်အိၣ်လၢပျၢၤလၢကစၢၢ်လီၤ. အဆၢဖိ 22 စ့ၢ်ကီးစံးဝဲလီၤ. အဝဲန့ၣ်န့ၣ်မ့ၢ်ဝဲဒၣ် တုၤတၢ်အိၣ်လၢကစၢၢ်ကစၢၢ် လၢပျၢၤလံၤလံၤတဂၤန့ၣ် ဟဲဝဲဒီးတၢ်စံၣ်ညီၣ်ကွီၢ်ဘၣ်တၢ်ပာ်လီၤဝဲ လၢတၢ်ထီကတၢၢ်တဂၤဒီးအပှၤစီဆှံအဂီၢ်ဒီးအမုၢ်အလါဘၣ်, ဒီးအပှၤစီဆှံန့ၣ် န့ၢ်ဘၣ်ဘီဧိၤမုၢ်ဧိၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဖိတၢ်လံၤယဲန့ၣ်န့ၣ် ဆၣ်ဖိကီၢ်ဖိယဲန့ၣ်န့ၣ် အဝဲန့ၣ်လီၤပျံၤယါယံလီၤ. အဆၢဖိ 19 န့ၣ်န့ၣ် လီၤပျံၤဒိၣ်ဒိၣ်ကျဲၤလီၤ. အမဲမ့ၢ်ထး အခီၣ်မ့ၢ်တိၢ်, ဒီးအီၣ်ကွံာ်တၢ် ဒီးမၤလီၤကလဲတၢ်, ဒီးယီၢ်လီၤတံၢ်တၢ်လၢအအိၣ်လီၤတဲာ်, အခီပညီန့ၣ် တၢ်လၢအီၣ်ဝဲလီၤ. မၤနၢၤခဲလၢာ်ခဲဆ့ အိၣ်လီၤတဲာ်စ့ၢ်န့ၣ် တပာ်တ့ၢ်ဝဲလၢ မၤဟးဂူာ်ဟးဂီၤဝဲခဲလၢာ်ခဲဆ့လီၤ. ဘၣ်ဃးဒီးအနၢၤ 18 ဘိလၢအိၣ်ထီၣ်ဝဲလၢအခိၣ်တဂၤတဘိ, အနၢၤထီဝဲ, အနၢၤသၢဘိလီၤဃံၤဝဲလၢအမဲာ်ညါ. အဃိသတးန့ၣ် တၢ်စိတၢ်ကမီၤ ပဒိၣ်ပပှၢ်စီၤလိၤစီၤပၤသ့ၣ်တဖၣ်ကအိၣ်ထီၣ်ဝဲ တစိၤဘၣ်တစိၤ တဆၢကတီၢ်ဘၣ်တဆၢကတီၢ်အံၤန့ၣ်လီၤ. အဃိသတးန့ၣ်ဒီး ပှၤကညီအဖိခွါ, အဝဲအံၤန့ၣ် ပှၤစီဆှံ, ပှၤကညီအဖိခွါ အဝဲအံၤန့ၣ် ကပၢက့ၤတၢ်အံၤန့ၣ်လီၤ. ဒီးပမ့ၢ်လဲၤဆူတၢ်နီၤဖးသၢဘီတဘီန့ၣ်န့ၣ် ဘီမုၢ်လွံၢ်ဘ့ၣ်တဘ့ၣ် စီၤပၤအတၢ်ပၢ, အဆၢဖိ 15 ပတုၤလၢအဆၢဖိ 22 လီၤ. အဝဲအံၤန့ၣ်န့ၣ် ဘီမုၢ်လွံၢ်ဘ့ၣ်တဘ့ၣ် စီၤပၤအတၢ်ပၢ အဆၢဖိ 15 ပတုၤလၢ 22, အခီပညီန့ၣ် ဘီမုၢ်ဝဲန့ၣ်န့ၣ် အဝဲဘၣ်ဖးဝဲတဘၣ် အဃိသတးန့ၣ် ဘၣ်သံကွၢ်ဝဲဒၣ်, သံကွၢ်ဝဲဒၣ်ကလုာ်, ကလုာ်လၢဘီမုၢ်ဝဲန့ၣ်မ့ၢ်ဒ်လဲၣ်. အဆၢဖိ 17 န့ၣ် ဆၣ်ဖိကီၢ်ဖိဖးဒိၣ်လၢအိၣ်လွံၢ်ဒုတဒု မ်စီၤပၤလွံၢ်ဂၤတဂၤလၢအအိၣ်ထီၣ်လၢဟီၣ်ခိၣ်ချၢလီၤ. တၢ်ထီကတၢၢ်တဂၤ ပှၤစီဆှံတဂၤန့ၣ် ကန့ၢ်ဘၣ်ဘီဧိၤမုၢ်ဧိၤ, ဒီးကအိၣ်ဒီးဘီဧိၤမုၢ်ဧိၤလီၤထူလီၤယိာ်, မ့ၢ်မးလီၤထူလီၤယိာ်လီၤ. ဒီးအဝဲသံကွၢ်ဝဲဒၣ်ဘီမုၢ်ဆၢန့ၣ်အဂ့ၢ်နီၤ, ဘီမုၢ်လွံၢ်ဘ့ၣ်တဘ့ၣ်န့ၣ်မနုၤလဲၣ်. အဝဲန့ၣ်မ့ၢ်ဝဲဒၣ်ရိမ့ၤအဘီမုၢ်လီၤ. ရိမ့ၤအဘီမုၢ်ဝဲန့ၣ်န့ၣ် ကမၤအသးဒ်အမဲထး, ဒီးကအီၣ်လီၤကလဲတၢ် ဒီးတပာ်လီၤတ့ၢ်တၢ် တၢ်မ့ၢ်လီၤတဲာ်တ့ၢ်စ့ၢ်မီၤန့ၣ်ဒီး အဝဲကမၤဟးဂီၤကွံာ်ဝဲခဲလၢာ်ခဲဆ့န့ၣ်လီၤ. ဒီးတၢ်နီၤဖး လွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် လွံၢ်မံၤတမံၤအံၤန့ၣ် မ့ၢ်ဝဲဒၣ် တၢ်စံးဆၢဘၣ်ထွဲဒီး ဆၣ်ဖိကီၢ်ဖိသ့ၣ်တဖၣ်လီၤ. အဝဲအံၤန့ၣ်န့ၣ် ဘီမုၢ်သ့ၣ်တဖၣ်အိၣ်ထီၣ် ဒီးအဝဲတၢ်စံးဆၢလီၤ. ဒီးစံးဝဲဒၣ် ဆၣ်ဖိကီၢ်ဖိလွံၢ်ဘုတအဘီမုၢ် လွံၢ်မံၤတမံၤလၢဟီၣ်ခိၣ်ချၢလၢအအိၣ်လီၤဆီ ဒီးဘီဧိၤမုၢ်ဧိၤခဲလၢာ်န့ၣ် ကအီၣ်ကွံာ်ဟီၣ်ခိၣ်ဒီဘ့ၣ်ညါ ဒီးကယီၢ်တံၢ်ဒီးကမၤလီၤကလဲတၢ်လီၤ. အနၢၤ 18 ဘိန့ၣ်မ့ၢ်စီၤပၤ 18 ဂၤ, လၢကအိၣ်ထီၣ်လၢဘီမုၢ်အပူၤ, ဒီးအဂၤတဂၤကအိၣ်ထီၣ်အလီၢ်ခံ, ဒီးကလီၤဆီဝဲဒီးအခီၣ်ထံးတဖၣ်, ဒီးကမၤနၢၤစီၤပၤသၢဂၤလီၤ. ဒီးတၢ်ကတိၤ ဒီးကကတိၤတၢ်ဒီးတၢ်ကတိၤထီဒါတၢ်ထီကတၢၢ်တဂၤ, အဝဲန့ၣ် Antichrist လီၤ. မၤနးမၤဖှီၣ်ဒီးပှၤအထီကတၢၢ်တဂၤ, အပှၤစီဆှံတဖၣ်, ဒီးကပာ်အသးလၢအကမၤကဒံကဒါတၢ်အဆၢကတီၢ်, ဒီးတၢ်သိၣ်တၢ်သီလီၤ. အဝဲန့ၣ်ပှၤလၢအဟဲထီၣ် Antichrist လၢအကထီဒါက့ၤကစၢ်ယွၤ, ဒီးကစၢ်သးဘိယ့ၣ်ၡူးခရံာ်ဝဲန့ၣ် ကထီဒါက့ၤတၢ်သိၣ်တၢ်သီ ဒီးကဟ့ၣ်လီၤကွံာ်အဝဲသ့ၣ်အစုပူၤလၢအဆၢကတီၢ်တကတီၢ်ဒီးတကတီၢ်, ဒီးဖးဖီတကတီၢ်လီၤ. ဒီးတၢ်စံၣ်ညီၣ်ကွီၢ်န့ၣ် ကဆ့ၣ်နီၤဝဲဒီးတၢ်ကထုးထီၣ်ကွံာ်အဘီအမုၢ် ဒ်သိးအကမၤလၢာ်ကွံာ်အီၤဒီးမၤဟးဂီၤကွံာ်အလီၤထူလီၤယိာ်လီၤ. အဃိသတးန့ၣ်ဒီး တၢ်စံၣ်ညီၣ်န့ၣ်ကဟဲဝဲ, ဒီးဘီမုၢ်လွံၢ်ဘ့ၣ်တဘ့ၣ်အံၤန့ၣ်န့ၣ် ကဘၣ်တၢ်မၤနၢၤကွံာ်အီၤ လၢပကစၢ်သးဘိယ့ၣ်ၡူးခရံာ်ဒီးအပှၤစီဆှံသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး အဆၢဖိ 27 န့ၣ် ပဖးဝံၤလံ, အဝဲန့ၣ်ယွၤအပှၤစီဆှံတဖၣ်န့ၣ် ကပၢက့ၤတၢ်လီၤထူလီၤယိာ်လီၤ. အဆၢဖိ 28 န့ၣ် စံးဝဲဒၣ်လၢ တၢ်လၢယၤစီၤဒၤနံးယ့လးအံၤ ယတၢ်ဆိကမိၣ်န့ၣ် မၤကိၢ်မၤဂီၤယသး ဒီးယမဲာ်ဂီၤဂံၢ်ဂီၤကးလီၤ. ဘၣ်ဆၣ်ဒီးယပာ်တၢ်တမံၤလၢယသးကံၢ်ပူၤလီၤ. အဃိသတးန့ၣ်ဒီး တၢ်လၢအကမၤအသးဆူညါ လၢစီၤပၤစီၤဒၤနံးယ့လးထံၣ်ဝဲန့ၣ်န့ၣ် အဝဲဒၣ်ကဲထီၣ်တၢ်ကိၢ်တၢ်ဂီၤလၢအဂီၢ်လီၤ. ဘၣ်ဆၣ်က့န့ၣ်ဒီး တၢ်ခဲလၢာ်န့ၣ်န့ၣ် အိၣ်ဒၣ်လၢဒၣ်ကစၢ်ယွၤအစုပူၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ထဲပထံပကီၢ်အဂ့ၢ်ဒီးပစီၤလိၤစီၤပၤအဂ့ၢ်သ့ၣ်တဖၣ်လၢပတသ့ၣ်ညါခဲလၢာ်ဘၣ်. အခဲအံၤန့ၣ် ဘၣ်ဃးဒီးဟီၣ်ခိၣ်ဘီမုၢ်သ့ၣ်တဖၣ်, ဒီးအစီၤလိၤစီၤပၤသ့ၣ်တဖၣ် လၢအပူၤကွံာ် ဒီးလၢအကဟဲသ့ၣ်တဖၣ်, နၢၤသ့ၣ်တဖၣ်အိၣ်ထီၣ်ဝဲ, လၢတၢ်န့ၣ်အဃိ ကစၢ်ဧၢ, တၢ်ခဲလၢာ်အံၤန့ၣ် ပသ့ၣ်ညါအီၤ လီၤတံၢ်လီၤဆဲး တသ့ဘၣ်. လၢတၢ်န့ၣ်အဃိသတး ပအးလီၤလၢကစၢ်ယွၤအစုပူၤ, လၢကစၢ်ယွၤကဒုးသ့ၣ်ညါပှၤ, ဒီးအကတၢၢ်ဘီမုၢ်လၢအကပၢတၢ်န့ၣ် မ့ၢ်ပကစၢ်သးဘိယ့ၣ်ၡူးခရံာ်အဘီအမုၢ်, ဒီးအပှၤစီဆှံသ့ၣ်တဖၣ်လီၤ. လၢတၢ်န့ၣ်အဃိသတးဒီး ပကပာ်လီၤပတၢ်စူၢ်တၢ်နာ်လၢကစၢ်ယွၤအပူၤ, ဒီးလၢခံကတၢၢ်ပှၤလၢကမၤနၢၤတၢ်န့ၣ်မ့ၢ်ဒၣ် ခရံာ်အဘီအမုၢ်တၢ်သးခုကစီၣ်အဃိသတးဒီး ပကအိၣ်ဒီးတၢ်စူၢ်တၢ်နာ်ပကစၢ်သးဘိယ့ၣ်ၡူးခရံာ်အလၢအပှဲၤ, ဒီးဒိးပၢပသးအလၢအပှဲၤ, ဒီးပသုတဟူးတဝးတဂ့ၤ. တၢ်သ့ၣ်တဖၣ်အံၤန့ၣ် ကမၤပျံၤမၤဖုးပှၤ, ဘၣ်ဆၣ်က့ဒီး ပကအိၣ်ဒီးတၢ်စူၢ်တၢ်နာ်အလၢအပှဲၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.